တပ်မတော်စစ် ဟုတ်လား။ တပ်မတော်စစ်နေသရွေ့ကတော့ နင်တို့က အေးဆေးပဲဆို။ အခုကြည့် ဒီမနက်ပဲနော်။ ဒီနေ့ဘယ်နှစ်ရက်နေ့လဲ။ 20 နဲ့ဘယ်နှစ်ရက်လဲ။ ဒီနေ့ အရက် 30 နော်။ အရက် 30 မနက် 6 နာရီ နင်တို့ပို့လာခဲ့တဲ့စစ်ကြောင်း လေးလေးအဖွဲ့နော်၊ ကွန်မန်ဒိုအဖွဲ့ များများလာခိုင်း။ တနာရီတော့ ငါမပစ်ရဘူး။ ဒီမှာကြည့် နင်တို့သေနတ်တွေ ကြားလား။ လာခိုင်းခိုင်း။ များများလာခဲ့ခိုင်း ကြားလား။ နော်။ ဒီတပ်မဟာ 6 နယ်မြေမှာ မေးကြည့်။ လိုက်မေးကြည့်။ နာမည်ကျော်မရှိဘူးနော်။ SY တစ်ယောက်ပဲရှိတယ် ကြားလား။ ဟုတ်လား။ ရှိသေးတယ် မကုန်သေးဘူး။ သွားလိုက်ဦးမယ်လား ညီလေးတို့။ ရှင်း။ ဟုတ်တယ် လိုက်။ ဟုတ်တယ် လိုက်။ နင်ဘယ်လိုပြောလဲ။ နင်ဘယ်လိုပြောလဲ။ နင့်ညီလေးက ရှိသေးတယ် အေးဆေးပဲလား။ ဥက္ကဋ္ဌစကားမှာ လာကြည့်ကြည့်လိုက်။ နင့်ညီလေးလမ်းပေါ်မှာ အလောင်းပုံနေပြီ။ လှည့်ပြလိုက် သူ့ညီလေးဆီမှာ။ လှည့်ပြလိုက် ထဲမှာ တရားပေါ်မှာ။ သူ့ညီလေးက ဘယ်လိုဖြစ်နေလဲ။ ပြပေးလိုက် သူ့ညီလေးက။ နွား။ တွေ့လား။ မပါဘူး။ တိၤန့ၣ်တဂၤ ကြားလား။ အေး လာစ့ၢ်ကီး တပ်မဟာ 6 နယ်မြေမှာ ကဲလား သိလား။ မင်းတို့ အလံနန်းတော့ရှိတယ်။ မင်းတို့အဘမင်း လၢတပူၤကျါန့ၣ် အိၣ်နီၤဒံး လာပြီးတော့ ငရဲမီးအိုးထဲမှာ ထည့်ပေးတာနဲ့တူပဲ သိလား။ ဒီနယ်မြေမှာ SY ရှိတယ်ဆိုတော့ မင်းတို့လာမစမ်းနဲ့ သိလား။ သေသွားမယ်နော်။ ငါအများကြီးစကားမပြောချင်ဘူး။ တက်လာခဲ့။ လက်တွေ့လုပ်နေမယ်။ နလံကုန်တယ် တို့လည်းပြောတယ်။ ကျိုးမရှိဘူးလား။ ကျိုးမရှိဘူး။